ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တဂီၤညါယကဟဲပာ်ဖျါထီၣ်ပှၤလၢဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်, တနီၤန့ၣ်ဆှၢဃီၤဝဲဒၣ်လၢလါထီၣ်အသီ 10 လံ, အဃိသတးဒီးန့ၣ်ဒီး ခီဖျိလၢတချုးတဒးဘၣ်အဃိသတးဒီး တပာ်ဖျါထီၣ်န့ၢ်ဘၣ် ပှၤလၢအဆှၢဃီၤစ့သ့ၣ်တဖၣ်အမံၤသၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး တနံၤညါကဟဲပာ်ဖျါထီၣ်က့ၤနီၤ လဲၤဆိလၢပှၤတိခိၣ်တဂၤ, တၢ်တဂၤအံၤဆှၢဃီၤဝဲဒၣ်စ့ 132,447 ဘးဒီး 16 စတၢၣ်, 16 စတၢၣ်ထုးထီၣ်တန့ၢ်ဘၣ်, န့ၢ်ဝဲစ့ 132,447 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢမုၢ်ဂၤစ့ခုၣ်ဒီးပှၤဟံၣ်ဖိန့ၣ် မၤစၢၤဝဲသၢပီ, ဝံၤဘျီန့ၣ် ဖံကၠၤရါန့ၣ် မၤစၢၤဝဲဒၣ်တပီ, ပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤစ့ကစၢ်မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ်သုးခိၣ်အဲၣ်ခွံ သုးတၢ်လိၣ်တၢ်လဲၤသ့ၣ်တဖၣ်န့ၣ် 122,447 ဘး, 122,447 ဘး, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤတမၢန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်ဂၤစ့ခုၣ်ဒီးပှၤဟံၣ်ဖိ, ဝံၤဘျီန့ၣ်ဒီးဖံကၠၤရါ, ပှၤသ့ၣ်တဖၣ်အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤဒီး အံၤတဂၤအံၤဆှၢဃီၤဝဲဒၣ်စ့တမၢ, ဆှၢဃီၤစ့တမၢန့ၣ် ပှၤမၤစၢၤတၢ်န့ၣ် မ့ၢ်ဝဲဒၣ်လၢစီၤအဲၣ်ဒိၣ်ထူ, ခါခါအံၤအဝဲမၤတၢ်လၢလၢ်ဖျါ လၢဝ့ၢ်ဘီကီးပူၤ, အိၣ်သဝီဃီန့ၣ်ဒီး လၢကညီကီၢ် ကိးဝဲဒၣ်လၢပံတခးန့ၣ်လီၤ. ဒီးစ့တမၢအံၤန့ၣ် အဝဲမၤစၢၤဝဲဒၣ်သုးခိၣ်အဲၣ်မၠးထူ အဟုသးပှ့ၤ လၢယတီၣ်ဖျါထီၣ်န့ၣ် တမၢန့ၣ်လီၤ. အဝဲအံၤမ့ၢ်ဝဲဒၣ် စီၤအဲၣ်ဒိၣ်ထူ မၤတၢ်လၢလၢ်ဖျါဝ့ၢ်ဘီကီး သဝီဃီန့ၣ် အိၣ်ဝဲဒၣ်လၢကညီကီၢ်လၢပံတခးအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် ကဲဝဲဒၣ်တၢ်ကရၢကရိတခါ, ဆှၢဃီၤဝဲဒၣ်စ့ 46,200, အဝံသးစူၤ 46,727 ဘးဒီး 52 စတၢၣ်, 52 စတၢၣ်ခါဒီးထုးထီၣ်စ့တန့ၢ်က့ဘၣ်နီၤ, န့ၢ်ဘၣ်ဝဲဒၣ်စ့ 46,727 ဘးန့ၣ်လီၤ. စ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကဲဝဲဒၣ်တၢ်ကရၢကရိတဖု ကိးလီၤအမံၤလၢ Karen Society of Kansas City အိၣ်ဝဲဒၣ်လၢကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲဒၣ်တၢ်ကရၢကရိတခါအံၤ မၢလီၤဃာ်ယၤဒ်အံၤ, မၤစၢၤဝဲဒၣ်သုးခိၣ်ရၤဘိတၢ်ချံတၢ်သၣ်ပှ့ၤန့ၣ် 100,000, ဝံၤဘျီဆူမဲာ်ညါတခါန့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါ အတၢ်ချံတၢ်သၣ်ပှ့ၤန့ၣ် 350,000, ဝံၤဘျီန့ၣ် အစ့အိၣ်တ့ၢ်က့ၤဝဲဒၣ် 1727 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Karen Society of Kansas City ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤ ဆှၢဃီၤဝဲဒၣ်စ့ 4,036 ဘးဒီး 77 စတၢၣ်, 77 စတၢၣ်ခါဒီးတန့ၢ်ဘၣ်က့ဘၣ်နၤ, န့ၢ်ဘၣ်ဝဲဒၣ်စ့ 4,036 ဘးန့ၣ်လီၤ. စ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢဖါတံၢ်ဖိ ဒီး Ottumwa, Iowa ကညီဘျၢထံခရံာ်ဖိ တၢ်အိၣ်ဖှိၣ်ဖိသ့ၣ်တဖၣ် အိၣ်ဝဲဒၣ်တၢ်လီၢ်န့ၣ်လၢ Ottumwa, Iowa ကီၢ်အမဲရကၤ, ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ပှၤတီခိၣ်ရိၣ်မဲမၢလီၤယၤဒ်အံၤ, မၤစၢၤဝဲဒၣ်မုၢ်ဂၤနီၢ်နဲၣ် လၢကဘှီဝံၤက့ၤဝဲဒၣ်အဒၢးအဂီၢ်န့ၣ် 325,000, မုၢ်ဂၤနီၢ်နဲၣ်တဂၤဃီလၢအိၣ်လၢမီၤပၢၤခိၣ် လၢမဲၢ်တရံး လၢကညီကီၢ်တကပၤန့ၣ်, အဃိသတးဒီးန့ၣ်ဒီး ယဆိကမိၣ်သးတနံၤညါအံၤ ယဖးဖျါထီၣ်တၢ်ဝံၤဒီး ယကဘၣ်လဲၤအိၣ်သကိးထံၣ်လီၤ. ယဆိကမိၣ်သးလၢကဘၣ်မၤဘၣ်ဂီၢ်န့ၢ်က့ၤအီၤမ့ၢ်ချ့တစဲးဖိ, အတၢ်န့ၣ်တၢ်တဘျုးလါလံ, 325,000 လၢမုၢ်ဂၤနီၢ်နဲၣ် ကဘှီဝံၤက့ၤဒၢးအဂီၢ်, ဝံၤဘျီန့ၣ် ဆူမဲာ်ညါတခါန့ၣ် အဝဲဒၣ်စ့တခါန့ၣ် ကဲဝဲဒၣ်ဖံသဲအစ့, ဖံသဲအစ့ 35,000 တခါန့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါအတၢ်ချံတၢ်သၣ်ပှ့ၤ, ဝံၤဘျီအစ့အိၣ်တ့ၢ်က့ၤဝဲဒၣ် 4036 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဃိသတးဒီးမ့ၢ်စ့ 4036 ဘးန့ၣ်ဒီး ဟ့ၣ်လီၤပှၤထုးစ့လဲယဲၢ်ပီၢ် အိၣ်တ့ၢ်က့ၤ 35,536 ဘးဒီးန့ၣ် သိပှ့ၤ လၢလဲၤဝဲဒၣ် လၢမဲၢ်တရံး လၢမီၤပၢၤခိၣ်အဂီၢ်ကၠီကဒီးလီၤ. အဃိသတးဒီးတၢ်ဘျုးတၢ်ဖှိၣ်ဒိၣ်မး, အဝဲအံၤန့ၣ် မ့ၢ်ဝဲဒၣ်ဖါတံၢ်ဖိ ဒီး Ottawa, Iowa ကညီဘျၢထံခရံာ်ဖိ တၢ်အိၣ်ဖှိၣ်ဖိသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးအကတၢၢ်တဂၤ, အကတၢၢ်တဂၤ, တၢ်တဂၤအံၤဆှၢဃီၤဝဲဒၣ်စ့ 321089 ဘး ဒီး 73 စတၢၣ်, အ 73 စတၢၣ်ခါန့ၣ် ပှၤဟ့ၣ်ဝဲထီၣ်ဘးတဘးနီၤ, အဃိသတးဒီးန့ၢ်ဘၣ်ဝဲဒၣ်စ့ 321090, 321090, ဒီးစ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, ဖံအဲၣ်လွဲမိတဂၤ, ဖံဘီနၢ်စီတဂၤ, တၢ်ပဲပဲၣ်ဖံတဂၤ, စီၤကလုၢ်တဂၤနီၤ, ပှၤသ့ၣ်တဖၣ်န့ၣ်အိၣ်ဝဲဒၣ်လၢ Saskatoon လၢကီၢ် Canada န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤ, 30,000 န့ၣ် မၢမၤစၢၤဝဲဒၣ်သုးခိၣ်အဲၣ်ခွံ ဒီးအသိၣ်ဒူတၢ်လိၣ်တၢ်လဲၤသ့ၣ်တဖၣ်, ဝံၤဘျီအစ့အိၣ်တ့ၢ်က့ၤ 2090 န့ၣ်ဒီး အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဖံအဲၣ်လွဲမိ, ဖံဘီနၢ်စီ, တၢ်ပဲပဲၣ်ဖံ, စီၤကလုၢ် အိၣ်လၢ Saskatoon ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါလၢမုၢ်တဂီၤညါအံၤ, ကျိၣ်စ့လၢ ဘၣ်ဃးဒီးအဝဲဒၣ်ဟုသးပှ့ၤ လၢသုးခိၣ်အဲၣ်မၠးထူ ဒီးအဝဲဒၣ် သုးပာ်ဖှိၣ်ဖဲန့ၣ်သ့ၣ်တဖၣ်လိၣ်ဘၣ်ဝဲဒၣ်န့ၣ် စ့ဟဲနုာ်ဒၣ်တၢ်ထဲတစဲးဖိဒံးလီၤ. ထဲစှၤမၢဒံးလီၤ. အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်အံၤ ဆိကမိၣ်တၢ်လၢ သုမ့ၢ်သးအိၣ်ဘၣ်ဖုး မၤယံာ်မၤနီၢ်သးတဂ့ၤ. ဘၣ်မနုၤအဃိသတးလဲၣ် အသုဝဲဟူးဂဲၤဝဲဒၣ်ဖဲထံကပျၢၤတၢ်လီၢ်န့ၣ်ဒုး ပထံၣ်ဘၣ်လီၤ. ပယီၤဟဲစၢးထံးအသုဝဲသ့ၣ်တဖၣ်ဒီးကဘီယူၤလဲၣ်ကိၢ်ပၠါက့လီၤ. အဃိသတးဒီးန့ၣ်ဒီး လီၤသးကညီၤဒိၣ်မး. အဃိသတးန့ၣ်ဒီး ပဒုးသ့ၣ်ညါ ဒုးသ့ၣ်နီၣ်တက့ၢ် ဒီပုၢ်ဒီဝဲၢ်သ့ၣ်တဖၣ် တဘျီကဒီးဘၣ်ဃးဒီးတၢ်ဂ့ၢ်တခါအံၤန့ၣ်လီၤ. ပာ်ဖျါဒုးသ့ၣ်ညါ တမူတကိးဒီပုၢ်ဒီဝဲၢ်သ့ၣ်တဖၣ်တဂီၤညါထဲအံၤလီၤ. တၢ်ဘျုး.